ဟါလၢအဂ့ၤ, ဒီးဂီၤလၢအဂ့ၤ, ဒီးနံၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးတၢ်အဆိကတၢၢ်န့ၣ် ကဖးထီၣ်ဝဲဒၣ်လံာ်စီဆှံတဆၢမ့ၢ်ဝံၤဒီး ယနီၢ်ကစၢ်ဒၣ်ဝဲ ယကကွဲမုာ်ကစၢ်ယွၤ ဒီးအိးထီၣ်တၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 84 ဆၢဖိ 10, 11, အဂ့ၢ်ဒ်အံၤ, ကစၢ်ယွၤမ့ၢ်မုၢ်ဧိၤလါဧိၤ, ဒီးကတီၢ်တဘ့ၣ်လီၤ. ယွၤကဟ့ၣ်လီၤတၢ်ဘျုးတၢ်ဖှိၣ်, ဒီးတၢ်လၤတၢ်ကပီၤလီၤ. တတြီဘၣ်တၢ်ဂ့ၢ်လၢပှၤလဲၤတၢ်တီတီလိၤလိၤတဖၣ်န့ၣ် နီတမံၤဘၣ်. ယွၤတၢ်သုးမုၢ်အကစၢ်ဧၢ, ပှၤလၢအသန့ၤအသးလၢနၤန့ၣ် ဘၣ်ဆိၣ်ဂ့ၤဝဲလီၤ. ဂ့ၤဘါထုကဖၣ်, လၢပရီတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမၤထီၣ်တၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်လၢပတၢ်အိၣ်မူ ပတၢ်လဲၤခီဖျိပူၤ ကစၢ်ယွၤဟ့ၣ်ပှၤမုၢ်နံၤမုၢ်သီ, ဒီးပလဲၤခီဖျိဘၣ်အီၤ, မ့ၢ်ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်မ့ၢ်တခီ, ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤကစၢ်ယွၤ, ဒီးပကစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤအီၤစိၤဃၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လီၤဆီဒၣ်တၢ် ဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ခီဖျိလၢပကဘူၣ်ထီၣ်ဘါထီၣ်ဘၣ်ကစၢ် ဒ်မ့ၢ်ဝဲဒၣ်နွံဖးဖီတၢ်ဘူၣ်တၢ်ဘါ, ဒီးပသ့ၣ်ညါလၢကစၢ်ယွၤဟ့ၣ်ပှၤ တၢ်ဂံၢ်တၢ်ဘါ, ဒီးပထံၣ်လိာ်ဘၣ်ပသးပှဲၤ ဒီးတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ, ဒီးအဒိၣ်ကတၢၢ်ဒ်န့ၣ် ဟါဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ဖဲဃီဆူစးခီၣ်ထံးမဲာ်ညါ တနီၤလၢသရိာ်စိမိၢ်ပူၤ, ဒီးတနီၤဒ်န့ၣ် နုာ်လီၤဘါသကိးတၢ်ဒီးပှၤ ခီဖျိလၢဟံၣ်လၢဃီ လၢတၢ်လီၢ်အါဒံအါတီၤ လၢအဝဲသ့ၣ်တဖၣ် ဒ်သိးကဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိကစၢ်ယွၤအကလုၢ်ကထါ လၢကလံၤကျါ အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ကွဲမုာ်ဘၣ်ကစၢ်ယွၤလၢကစၢ်ကအိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ စးထီၣ်လၢခီၣ်ထံးတုၤလၢအကတၢၢ်တၢ်ခဲလၢာ် ကလဲၤသးဂ့ၤဝီကဘၣ်လိာ်ဘၣ်စး, ဒီးအဒိၣ်ကတၢၢ် ယွၤလၤကပီၤကအိၣ်ဖျါထီၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ဟါဒီးကတီၢ်နၣ်ရံၣ်အံၤ ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်အံၤ, ယွၤအသးမုၣ်စီဆှံကမၤတၢ်ဒီးအီၤ, ဒီးကစၢ်ယွၤကကတိၤတၢ်ဒီးအီၤ ခီဖျိလၢအဝဲနီၢ်ကစၢ်ဒၣ်ဝဲ တၢ်စံးတၢ်ကတိၤတထံၣ်လၢ်လၢ်ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်, ဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါဝံသးန့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ်ကမ့ၢ်တၢ်လုၢ်မူစီဆှံ လၢအထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤက့ၤန့ၢ်ပဝဲဖိလံၤသ့ၣ်တဖၣ် ကကၢကီၣ်ဒီးပတၢ်အိၣ်မူ ဒီးပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ လၢပတၢ်မူခါဆူညါအါနံၣ်ဒိၣ်ဒ်န့ၣ်လီၤသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ လီၤဆီဒၣ်တၢ်ပလုၢ်ထီၣ်ပာ်စီဆှံက့ၤ ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး, ပမ့ၢ်ဟဲလၢဟီၣ်ခိၣ် ဒီးပအိၣ်ပှဲၤဒီးဟီၣ်ခိၣ် အတၢ်ဂံၢ်စၢ်ဘါစၢ် ခီဖျိလၢ ပတၢ်ဝံတၢ်ယိးသ့ၣ်တဖၣ် ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပဟဲဃီၤဆူစးခီၣ်ထံးမဲာ်ညါ ဒ်သိးပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ဒီးပတၢ်ဝံတၢ်ယိးသ့ၣ်တဖၣ်အံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢလဲၤတၢ်ဒီးကစၢ်ယွၤ, ဒီးပကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးလၢပတၢ်မူခါဆူညါ ပတၢ်လဲၤခီဖျိအပူၤ ကစၢ်ယွၤကဆှၢဒံးပှၤ, ဒီးကစၢ်ယွၤကဟ့ၣ်ဂံၢ်ဘါဒံးပှၤ, အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ဝံသးစူၤတူၢ်လိာ်ဘၣ်န့ၢ်ပဝဲဖိမုၣ်ဖိခွါယွၤပှၤကိးဒံနီၢ်ဂၤဒဲး ပသူၣ်ပသး ပနီၢ်ခိ ပလုၢ်ထီၣ်ပာ်စီဆှံလၢကစၢ်ခီၣ်ထံးမဲာ်ညါ, ဝံသးစူၤ ခွဲးသူၣ်ခွဲးပျီန့ၢ်သူၣ်အၢသးသီ, ဒီးမၤပှဲၤပှၤလၢယွၤသးမုၣ်စီဆှံ ဒီးပၢပၢၢ်ပှၤန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆၢကတီၢ်နၣ်ရံၣ်အံၤ ပကွဲမုာ်ယွၤ ဒီးပဒိးအးလီၤက့ၤပတၢ်ဆၢကတီၢ်, ဒီးပဒိးအးလီၤက့ၤပနီၢ်ခိပနီၢ်သး, ပဒိးအးလီၤက့ၤပတၢ်ပီးတၢ်လီ ဆဲးဖီကဟၣ်မ့ၣ်အူဖးဆါ, ဒီးတၢ်လၢ ပတၢ်ပီးတၢ်လီလၢပသူအီၤ တမံၤလၢ်လၢ်ကလဲၤသး ဂ့ၤဂ့ၤဘၣ်ဘၣ် ဘၣ်လိာ်ဘၣ်စးအီၤန့ၣ် ကစၢ်ဧၢ, ဝံသးစူၤပၢဆှၢမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ တမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤဃိဘၣ်. ဝံသးစူၤကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်, ဒီးဒိကနၣ်န့ၢ်ပတၢ်ထုကဖၣ်သကွံာ်ကညး, ဒီးပၢပၢၢ်က့ၤပတၢ်အိၣ်မူ ထဲလၢနဖိခွါပှၤနစၤရ့းဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဆၢကတီၢ်နၣ်ရံၣ်အံၤ ပကလဲၤဆူတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤ ခီဖျိလၢထါသးဝံၣ်အသီန့ၣ် 371, ထါသးဝံၣ်အသီန့ၣ် 371. ဆူမုၢ်ပဆူသးအိၣ်, တဲအီၤလၢတၢ်ထုကဖၣ်, တံၤသကိးအဂၤဟါနၤ, အဲၣ်ယွၤလၢတၢ်ထုကဖၣ်, လၢအစုကမၢတၢ်ဒိနၤ, ဒီးမၤမုာ်ထီၣ်က့ၤနသး. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ခီဖျိလၢသးဝံၣ်စံးထီၣ်ပတြၢၤသကိး ထါသးဝံၣ်န့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤန့ၣ် နီၢ်ကစၢ်ဒၣ်ဝဲကဖးဖျါထီၣ်ဝဲဒၣ် လံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ဂံၢ်ဟ့ၣ်ဘါပှၤဒီးဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါ ဃုထၢထီၣ်ဝဲအသိးန့ၣ် ဖျါဖဲလံာ်လူၤကၣ်အဆၢဒိၣ် 1, လံာ်လူၤကၣ်အဆၢဒိၣ် 1 အဆၢဖိ 26 တုၤလၢ 30 န့ၣ်လီၤ. လံာ်လူၤကၣ်အဆၢဒိၣ် 1 ဆၢဖိ 26 တုၤလၢ 30 န့ၣ်လီၤ. ဒီးလၢဃုလါတလါအပူၤန့ၣ် ယွၤမၢကလူးကၤဘြံၤအ့လး လဲၤဆူဝ့ၢ်တဖျၢၣ်လၢကၤလံၤလါအပူၤ, ကိးဝဲအမံၤလၢနစၤရ့း, ဆူပှၤမုၣ်ကနီၤအအိၣ်လၢအဘၣ်အဲၣ်တီဒီးပှၤလၢအမံၤမ့ၢ်စီၤယိၤသး, ဘၣ်ဃးဒီးစီၤဒၤဝံးအဟံၣ်လီၤ. ဒီးပှၤမုၣ်ကနီၤအမံၤမ့ၢ်နီၢ်မၤရံလီၤ. ဒီးကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. ဒီးတုၤအထံၣ်ဝဲဒီး အသူၣ်ကိၢ်အသးဂီၤလၢအတၢ်ကတိၤအဃိ, ဒီးမ့ၢ်တၢ်ကတိၤဒိၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်လီၤ. ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤမုၣ်ကိးဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပနီၢ်သရၣ်မုၣ် လၢကဟ့ၣ်ဂံၢ်ဘါပှၤ ကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပသရၣ်မုၣ်အဲၣ်ခုၣ်ဖီ, ဒီးဆၢကတီၢ်နၣ်ရံၣ်အံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤ လၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, အဆိသးခုစံးဘျုးဘၣ်ကစၢ်ယွၤလၢအပာ်မူယၤ, ဒီးစံးဘျုးဘၣ်စ့ၢ်ကီးသရၣ်ဒိၣ်သရၣ်မုၣ်မိၢ်ပၢ်ခိၣ်နၢ်တဖၣ် ဒီးသရၣ်မုၣ်မူခုၣ် လၢဟ့ၣ်ခွဲးဟ့ၣ်ယာ်ယၤလၢ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဃိ တၢ်ဘျုးဒိၣ်န့ၢ်မးလီၤ. လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်, ယဃုထၢထီၣ်လံာ်စီဆှံတတီၤဖျါဖဲ ပှၤပၢၤလီၢ်ဆ့ၣ်နီၤသရၣ်မုၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 26 တုၤလၢ 30 န့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 26 တုၤလၢ 30 န့ၣ်လီၤ. ဒီးတၢ်ဂ့ၢ်အခိၣ်တီလၢယပာ်လီၤအီၤန့ၣ် မ့ၢ်တၢ်ပာ်သးလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ပာ်သးလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ. ပဝဲကိးဂၤဒဲး ပလဲၤခီဖျိတၢ်ဆၢကတီၢ်လၢအကီအခဲကိးဂၤဒဲးလီၤ. မ့ၢ်တဒ်သိးဘၣ် ဒီးပလဲၤခီဖျိဘၣ်လီၤ. ပဝဲတနီၤပလဲၤခီဖျိဘၣ်လၢတၢ်ဆူးတၢ်ဆါ, ပဝဲတနီၤပလဲၤခီဖျိဘၣ်လၢတၢ်ကီတၢ်ခဲလၢတၢ်ဖံးတၢ်မၤအပူၤန့ၣ်လီၤ. လၢတၢ်လဲၤခီဖျိအံၤအပူၤ, ပပာ်မူပသးလၢယွၤအပူၤ, ပမၤဆၢက့ၤအီၤလၢနီၢ်ခိနီၢ်ခီ, ဒီးပဝဲတနီၤပကွၢ်ဆၢၣ်မဲာ်အီၤလၢကျိၣ်စ့န့ၣ်လီၤ. လၢကျဲဒ်အံၤအပူၤ တၢ်သ့ၣ်တဖၣ်အံၤ မ့ၢ်တၢ်တမံၤလၢပဂီၢ်ဒီးအလီၢ်အိၣ်လၢပကဃုထံၣ်န့ၢ် ဟ့ၣ်ဂံၢ်ဟ့ၣ်ဘါလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ်လီၤ. ပမ့ၢ်ဖးဖဲလူၤကၣ်အဆၢဒိၣ် 1 အဆၢဖိ 26 တုၤလၢ 30 န့ၣ်, ဒီးပကထံၣ်ဘၣ်နီၢ်မၤရံတၢ်လဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲ အကီအခဲဒီး အဝဲကဘၣ်မၤဝဲဒ်လဲၣ် တသ့ၣ်ညါဝဲဘၣ်. အဝဲပျံၤဝဲလၢပှၤဂီၢ်မုၢ်ကစုကွံာ်အီၤ, ဒီးကထုးကွံာ်အီၤ, ဒီးခါဆူညါတၢ်ကမၤအသးလၢအဂီၢ်ဒ်လဲၣ်တလီၤတံၢ်ဘၣ်လီၤ. ဒီးတကးဒံးဘၣ်, အဝဲပှၤအါဂၤကနံၣ်ဘၣ်ဖးလဲအီၤဒီး အဝဲကြၢးမၤမနုၤလဲၣ်န့ၣ် အဝဲတသ့ၣ်ညါဝဲအခါန့ၣ် ကစၢ်ယွၤဟ့ၣ်အီၤ တၢ်ဂံၢ်တၢ်ဘါ ဒီးတၢ်နဲၣ်ကျဲလၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်လ့ပစီဒီး တၢ်မၤကွၢ်တဖၣ်န့ၣ်လီၤ. လၢတၢ်မၤအသးဒီး နီၢ်မၤရံအပူၤ အဝဲဟ့ၣ်ဂံၢ်ဟ့ၣ်ဘါဝဲဒ်လဲၣ်န့ၣ် ပကထံၣ်ဘၣ်န့ၣ်လီၤ. အဝဲမ့ၢ်မုၣ်ကနီၤ ကဘၣ်ဆံးစၢ်ထီၣ်ယွၤအဖိခွါအံၤ မ့ၢ်တၢ်သးခုကစီၣ်လၢအဂီၢ် ဘၣ်ဆၣ် ဖဲလူၤကၣ်အဆၢဒိၣ် 1 အဆၢဖိ 29 ပူၤပာ်ဖျါဝဲဒၣ်လၢ အသူၣ်ကိၢ်သးဂီၤဝဲလၢတၢ်ကတိၤတဖၣ်န့ၣ်အဃိလီၤ. ပှၤတနီၤကျိာ်ထံက့ၤဝဲလၢအသးကဒံကဒါ ဒီးအသးတံာ်တာ်န့ၣ်လီၤ. အဃိသတးဒီးပကမၤလိသကိးတၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် ယွၤအိၣ်ဒီးနၤလီၤ. ယွၤအိၣ်ဒီးနၤလီၤ. လၢအဘၣ်ဃးဒီးတၢ်ကတိၤတထံၣ်အံၤန့ၣ် ပကထံၣ်ဘၣ်လၢတၢ်အံၤမ့ၢ်တၢ်တမံၤလၢအဘၣ်ဃးဒီးတၢ်နာ်န့ၣ်လီၤ. ကစၢ်ယွၤတမ့ၢ်ပှၤလၢအတကဟုကယာ်ပှၤ အိၣ်ယံၤဒီးပှၤ ဃၣ်ကွံာ်အသးလၢပှၤဘၣ်. မ့မ့ၢ်တခီ အဝဲကဟုကယာ်ပှၤ အဲၣ်ပှၤဒီးသ့ၣ်ညါပှၤ ဖဲပလဲၤခီဖျိကွၢ်ဆၢၣ်မဲာ်တၢ်ဆၢကတီၢ်လၢအကီအခဲအခါန့ၣ်လီၤ. ဒီးစီၤဒၤဝံးဖဲအလဲၤကွၢ်ဆၢၣ်မဲာ်ဘၣ်ဒီးစီၤကၤလံယါအပူၤ သ့ၣ်ညါဝဲလၢကစၢ်ယွၤအိၣ်ဒီးအီၤအဃိ စံးဝဲဒၣ်လၢ စံးထီၣ်ပတြၢၤ 23 အဆၢဖိ 4 အပူၤန့ၣ်, တုၤယလဲၤလၢတၢ်သံအကဒုကစၢၢ်ကစုပူၤဒၣ်လဲာ်န့ၣ် ယတပျံၤဘၣ်တၢ်ဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. ဒ်န့ၣ်အသိး ဖဲစံၣ်ညီၣ်ကွီၢ်ဆၢဒိၣ် 6 အဆၢဖိ 12 အပူၤ, ယွၤအကလူးစံးဘၣ်စီၤကံဒိၣ်လၢ ယွၤအိၣ်ဒီးနၤ ပှၤသုးဖိအစုၣ်တဂၤဧိၤန့ၣ်လီၤ. စီၤပီလူးစံးဘၣ်ပှၤရိမ့ၤဖိတဖၣ် ဖဲရိမ့ၤအဆၢဒိၣ် 8 အဆၢဖိ 31 န့ၣ်လၢ ယွၤမ့ၢ်အိၣ်လၢပဂီၢ်ဒီး မ့ၢ်မတၤကထီဒါပှၤတဂၤလဲၣ်န့ၣ်လီၤ. ခံဘီတဘီန့ၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ. ပှၤကိးဂၤဒဲးအိၣ်ဒီး reason တၢ်အဂ့ၢ်အခၢၣ်လၢအပျံၤတၢ်အဂ့ၢ်န့ၣ်လီၤ. ဘၣ်ဃးဒီးတၢ်ပျံၤအံၤ မ့ၢ်တၢ်ဟဲလၢသးတခီန့ၣ်လီၤ. တုၤမ့ၢ်ပပျံၤတၢ် ပကနိကစူၢ်, ဒီးတၢ်ပျံၤအံၤ ဟဲလၢကျဲအကလုာ်ကလုာ်န့ၣ်လီၤ. ပဝဲတနီၤပပျံၤလၢပကဘၣ်ဒိ, ပဝဲတနီၤပပျံၤလၢပကဆါ, ပဝဲတနီၤပပျံၤလၢပကသးဝံၣ်လီၤဒိ, ဒီးပဝဲတနီၤပပျံၤလၢပကသံန့ၣ်လီၤ. လံာ်စီဆှံတဲဘၣ်ပှၤဘၣ်ဃးဒီးပျံၤတၢ်တဂ့ၤအံၤ အိၣ်အဘီအကယၤဘျဲၣ်န့ၣ်လီၤ. ဒီးယအဲၣ်ဒိးအုၣ်သးတစဲးဒ်အံၤလီၤ. ပူၤကွံာ်တလါခါန့ၣ် ယသးနါပှၢ်အဆံး အသဘိၣ်အလီဖိအိၣ်တစဲး, ဒီးယအဲၣ်ဒိးတကွဲးတကးဘၣ်, ဘၣ်ဆၣ်သနာ်က့ ဟဲဒိၣ်ထီၣ်ဒိၣ်ထီၣ်ဘီ ယဘၣ်ယူၢ်တၢ်, ဘီဒုန့ၣ် ယကွဲးဘၣ်လီၤ. ဒီးတချုးလၢယကွဲးဒံးဘၣ်ဒီး ယသူၣ်ကိၢ်သးဂီၤ, ဒီးယပျံၤတၢ်ဒိၣ်မးလီၤ. ယမံတန့ၢ်ဘၣ်, ဒီးယဃ့ဘါထုကဖၣ်တၢ်. ဒ်န့ၣ်အသိး ယစဲးဖိလၢပှၤကညီအိၣ်တဂၤဝံၤတဂၤ မ့ၢ်ပှၤကဲဘူးဒ်န့ၣ်ဧါ, ပှၤကဲသ့ၣ်တဖၣ်အီၤမၤသးဒ်လဲၣ်ဘၣ်နီၤ. ယသူၣ်ကိၢ်သးဂီၤဒိၣ်မးလီၤ. ဘၣ်ဆၣ်သနာ်က့ ဒီးယ biopsy န့ၣ် ဒီးမ့ၢ်ဒၣ်လီၤ, တမ့ၢ်ဒိၣ်ဒိၣ်မုၢ်မုၢ်ဘၣ်, မ့ၢ်ဒၣ်လၢအယံာ်ပျါဖီခိၣ်အသဘိၣ်လီၤ ဟဲအိၣ်ထီၣ်အဃိသတးလီၤ. ဒီးအဃိသတး ယစံးဘျုးဘၣ်ကစၢ်ယွၤဒိၣ်မးလီၤ. ဒ်န့ၣ်အသိး ယစံးဘျုးဘၣ်စ့ၢ်ကီး ပှၤလၢသ့ၣ်နီၣ်ယၤတၢ်ထုကဖၣ် မိၢ်ပၢ်သရၣ်, သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢပာ်ဖျါထီၣ်တၢ်အဲၣ်သ့ၣ်တဖၣ် ကိးဒံကိးဒီးဂၤဒဲး ယစံးဘျုးဘၣ်အဝဲသ့ၣ်တဖၣ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ. ပပျံၤတၢ်သ့, ပဘၣ်ယိၣ်တၢ်သ့ကိးဂၤဒဲးလီၤ. ဘၣ်ဆၣ်ကစၢ်ခရံာ်အတၢ်အၢၣ်လီၤအီလီၤတၢ်ဒီးပှၤလၢပျံၤတၢ်တဂ့ၤအံၤ ပမ့ၢ်အိၣ်ဂၢၢ်ဆိးကျၢၤလၢတၢ်နာ်အီၤအဖီခိၣ်န့ၣ် ပပျံၤတၢ်အလီၢ်တအိၣ်ဘၣ်. ပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါခီဖျိလၢပတၢ်နာ်အီၤန့ၣ်လီၤ. သၢဘီတဘီန့ၣ် ပှၤလၢအဘၣ်ဘျုးအါလၢယွၤ, ပှၤလၢအဘၣ်ဘျုးအါလၢယွၤ. တၢ်ကတိၤအံၤသိၣ်လိပှၤယွၤအတၢ်မ့ၢ်တၢ်တီ ဘၣ်ဃးတၢ်ဘျုးတၢ်ဖှိၣ်န့ၣ်လီၤ. ပှၤလၢအဘၣ်ဘျုးလၢယွၤအခီပညီ မ့ၢ်တၢ်အိၣ်လၢယွၤအတၢ်ဘျုးတၢ်ဖှိၣ်အပူၤန့ၣ်လီၤ. လၢတၢ်မၤအသးဒီးနီၢ်မၤရံအပူၤ, နီၢ်မၤရံဘၣ်တၢ်လီၣ်ဖျါထီၣ်အီၤ တၢ်ဘျုးတၢ်ဖှိၣ်လၢယွၤန့ၣ်လီၤ. ကစၢ်ယွၤဃုထၢထီၣ်အီၤ လၢကမ့ၢ်ဟီၣ်ခိၣ်အမိၢ်လၢဖိခွါအဂီၢ်ဒီး တၢ်အံၤတမ့ၢ်ခီဖျိလၢအဘူၣ်အတီၢ်အဃိဘၣ်. မ့မ့ၢ်တခီမ့ၢ်ဒၣ်လၢယွၤအဘျုးအဖှိၣ်အဃိ ဘၣ်တၢ်ဃုထၢထီၣ်အီၤန့ၣ်လီၤ. ပှၤတနီၤသးအိၣ်မၤထီၣ်ထီနီၢ်မၤရံအလီၢ်အလၤဆူပှၤစီဆှံခီဖျိလၢအလီၢ်အလၤအဃိလီၤ. ဘၣ်ဆၣ်တၢ်အံၤမ့ၢ်တၢ်လၢအထီဒါလိာ်သးဒီးယွၤအန့ဆၢၣ်လၢခရံာ်အပူၤန့ၣ်လီၤ. အဝဲမ့ၢ်ယွၤအဖိခွါထဲတဂၤဃီန့ၣ်လီၤ. ယွၤအဘျုးအဖှိၣ်မ့ၢ်ယွၤမၢအတၢ်ဃုထၢန့ၣ်လီၤ. ဒီးတၢ်အံၤမ့ၢ်အတၢ်ဃုထၢအဒိၣ်အမုၢ်လၢအဃုထၢထီၣ်ပှၤဒီးကျဲအဂၤတအိၣ်ဘၣ်န့ၣ်လီၤ. ဒီးပမုၢ်နံၤလၢအဂ့ၤကတၢၢ်တဖၣ်အံၤ ပဂ့ၤဒိၣ်ဝဲထီဘိမ့ၢ်လၢပအိၣ်လၢတၢ်တုၤဃီၤဆူတၢ်လိၣ်ဘၣ် ယွၤအဘျုးအဖှိၣ်အပူၤန့ၣ်လီၤ. ဒ်သိးပကမ့ၢ်ပှၤလၢအဘၣ်ဘျုးလၢယွၤအဂီၢ် ပကဘၣ်သ့ၣ်ညါတၢ်ဘျုးတၢ်ဖှိၣ်, ပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်န့ၣ်လီၤ. တၢ်ကတိၤလၢခံန့ၣ် ဒ်ပတၢ်ဂ့ၢ်စံးဘၣ် ပှၤလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲကတီၢ်အသိး, ပဝဲယွၤအပှၤဂီၢ်မုၢ်တဖၣ် တဘျီတဘျီ ပကလဲၤခီဖျိဘၣ်တၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်သူၣ်ကိၢ်သးဂီၤ, တၢ်သးကဒံကဒါ ဒီးတၢ်သးတံာ်တာ်တဖၣ်န့ၣ်လီၤ. ဒ်ယွၤအကလုၢ်စံးဘၣ်အီၤအသိး, ပဝဲနၤယၤတဖၣ်လၢပသုတကိၢ်တဂီၤ ကဒံကဒါလၢတၢ်ကွၢ်ဆၢၣ်မဲာ်အပူၤတဂ့ၤ. တကးဒံးဘၣ် ပကဘၣ်သ့ၣ်ညါလၢ ပမ့ၢ်ပှၤဘၣ်ဘျုးအါလၢယွၤန့ၣ်လီၤ. 2 ကရံၣ်သူးအဆၢဒိၣ် 12 အဆၢဖိ 8, 9 အပူၤစံးဝဲဒၣ်လၢ တၢ်န့ၣ်အဂ့ၢ်ဒ်သိးအကဟးဖးဒီးယၤဒီး ယဃ့ကညးကစၢ်သၢစုလီၤ. ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပနီသရၣ်မုၣ် ဒိၣ်မးလၢအဝဲဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးဟ့ၣ်ဂံၢ်ဟ့ၣ်ဘါပှၤအံၤန့ၣ်နီၤ, ယနာ်သပှၢ်တၢၢ်လၢ ကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ လၢပဝဲယွၤပှၤဂီၢ်မုၢ်သ့ၣ်တဖၣ်, ဒီးလီၤဆီဒၣ်တၢ် လၢစိၤဆၢကတီၢ်ခဲအံၤ ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုန့ၣ် ကမ့ၢ်ဝဲဒၣ် တၢ်ကီတၢ်ခဲ ဒီးတၢ်ဘၣ်ယိၣ်ဘၣ်ဘီဆၢကတီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါ, ကစၢ်ယွၤအတၢ်အၢၣ်လီၤအီလီၤအိၣ်ဒီးပှၤလၢပှဲၤပှဲၤ လၢပဝဲသ့ၣ်တဖၣ်နီၤ, ပပျံၤတၢ်အလီၢ်တအိၣ်ဘၣ်နီၤ. အဃိသတးဒီး မ်ပကမ့ၢ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ လဲၤတၢ်လၢကစၢ်ယွၤအဂံၢ်ဘါ ဒီးပာ်ဂံၢ်ပာ်ဘါကစၢ်ယွၤန့ၣ်မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်နီၢ်ဟ့ၣ်ဘျုးသီ ဒီးအတံၤသကိးဖိသ့ၣ်တဖၣ်န့ၣ်လီၤ. ဒီးအဆိကတၢၢ်ဒုန့ၣ် ပကလုၢ်ထီၣ်က့ၤပတၢ်မၤဘူၣ်န့ၣ်လီၤ. လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ကစၢ်ယွၤဆိၣ်ဂ့ၤပှၤအါမး, ကစၢ်ယွၤဟ့ၣ်န့ၢ်သါပှၤတၢ်အါမး, ဒီးဆၢကတီၢ်နၣ်ရံၣ်အံၤန့ၣ်ကစၢ်ဧၢ, ပဟဲဃီၤဆူကစၢ်ခီၣ်ထံးမဲာ်ညါ လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအကျါ ပဟဲစိာ်စ့ၢ်ကီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်န့ၣ်လီၤ. ဒီးပတၢ်ဟဲစိာ်က့ၤတၢ်မၤဘူၣ်မၤတီၢ်သ့ၣ်တဖၣ်ဒု ပၢ်သးဘိယွၤဧၢ, မ့ၢ်တၢ်လၢအဆံးအစှၤ, ဒီးတကးဒံးဘၣ် ခီဖျိလၢဟဲလၢဟီၣ်ခိၣ်အဃိသတးဒီး ကမ့ၢ်တၢ်လၢ တကဆှီဝဲသ့ၣ်တဖၣ်နာ်က့ ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပလုၢ်ထီၣ်ပာ်စီဆှံက့ၤလၢကစၢ်ခီၣ်ထံးမဲာ်ညါ, ဝံသးစူၤ ကစၢ်ယွၤကသ့ဝဲမၤကဆှီဘၣ်က့ၤ, ဒီးကစၢ်ယွၤကသူလၢ်ဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၢ်ထီၣ်ထီၣ်အပူၤ, ဒီးကစၢ်ကဆိၣ်ဂ့ၤဘၣ်က့ၤ ပှၤလၢအသူလၢ်တၢ်ကိးဒံနီၢ်ဂၤဒဲး, ကသူဒံးတၢ်ဘၣ်ကစၢ်ယွၤအသး, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢပၢ်သးဝံၣ်သ့ၣ်န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဒုးတၢ်ယၤ, ဒီးဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိ, ဒီးဘၣ်အိၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်စ့ၢ်ကီး, ပဆၢဂ့ၤဆၢဝါအီၤ, ဒီးမ်ယွၤအမဲာ်ကျဲၤတၢ်ဒီးအဝဲသ့ၣ်တဖၣ်, ဒီးဖဲအိၣ်ဆိးတၢ်တပူၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်သ့ၣ်န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးစ့ၢ်ကီး ပဒီပုၢ်ဒီဝဲၢ်မိၢ်ပၢ်တနီၤအိၣ်စ့ၢ်ကီးဒီး တၢ်မၤဘူၣ်မၤတီၢ် ခီဖျိလၢအဝဲသ့ၣ်တဖၣ် အစုအတၢ်ယူာ်ဃီၤ, ခီဖျိလၢသံၣ်ဧိၤဖီဧိၤအတၢ်မၤဃံမၤလၤ, သရိာ်စိမိၣ်ပူၤမ့ၢ်ဂ့ၤ, ဟူတစရီအတၢ်ဟ့ၣ်သ့ၣ်တဖၣ်, ဒီးတၢ်ဆံဆဲၣ်ပူတလါတၢ်ဟ့ၣ်သ့ၣ်တဖၣ်, ဒီးဒ်န့ၣ်အသိးတနီၤနီၤ လၢထံချၢကီၢ်ချၢ, ဒီးအဝဲသ့ၣ်တဖၣ် ထံၣ်သ့ၣ်ညါပတၢ်လိၣ်ဒီးအဝဲသ့ၣ်တဖၣ် မၤဘူၣ်မၤတီၢ်တၢ် ခီဖျိလၢတၢ်မၤဘူၣ်မၤတီၢ်အကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒ်အဝဲသ့ၣ်တဖၣ်အတၢ်မၤဂ့ၤမၤစၢၤအသိးန့ၣ်ခါဆူညါ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဒီးကမၤလၤကပီၤဘၣ်ဒံးကစၢ်ယွၤ, ဒီးကမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ သ့ၣ်န့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤအဘျုးဖှိၣ်, ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်, ဒီးအဒိၣ်ကတၢၢ် ပလုၢ်ထီၣ်ပာ်စီဆှံက့ၤပနီၢ်ခိပနီၢ်သး, ခါဆူညါပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဒိးသူလီၤပသးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ, ဒ်တၢ်သ့တၢ်လၢ်လၢအိၣ်ဒီးပှၤသ့ၣ်န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဃ့သကွံာ်ညါ, ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. တၢ်အဲၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ပပှၤခရံာ်ဖိအတၢ်အိၣ်မူ တနီၤတအိၣ်ဒီးတၢ်နာ်, ဖဲဘၣ်သဂၢၢ်ဒီးတၢ်ကီခဲတဖၣ်, ဖဲန့ၣ်သ့ၣ်နီၣ်က့ၤကစၢ်, ဖဲနဟဲက့ၤ နဲဆူယွၤအအိၣ်, ပာ်ဂၢၢ်ပာ်ကျၢၤနတၢ်နာ်, အဝဲဒၣ်မ့ၢ်တၢ်အုၣ်ခီၣ်ကစၢ်, တၢ်မူထူယိာ်ကဟ့ၣ်လီၤနၤ, သူၣ်လီၤနတၢ်နာ်, ဃုထံၣ်သ့ၣ်ညါက့ၤကစၢ်, တၢ်လၢနဒိးန့ၢ်ဘၣ်, သ့ၣ်ညါန့ၣ်ဟဲလၢပၢ်ယွၤ, ဖဲနအိၣ်မူနလဲၤလၢဟီၣ်ခိၣ်, ပာ်ဂၢၢ်ပာ်ကျၢၤက့ၤနတၢ်နာ်. ပပှၤခရံာ်ဖိအတၢ်အိၣ်မူ တနီၤတအိၣ်ဒီးတၢ်နာ်, ဖဲဘၣ်သဂၢၢ်ဒီးတၢ်ကီခဲတဖၣ်, ဖဲန့ၣ်သ့ၣ်နီၣ်က့ၤကစၢ်, ဖဲနဟဲက့ၤ နဲဆူယွၤအအိၣ်, ပာ်ဂၢၢ်ပာ်ကျၢၤနတၢ်နာ်, အဝဲဒၣ်မ့ၢ်တၢ်အုၣ်ခီၣ်ကစၢ်, တၢ်မူထူယိာ်ကဟ့ၣ်လီၤနၤ, သူၣ်လီၤနတၢ်နာ်, ဃုထံၣ်သ့ၣ်ညါက့ၤကစၢ်, တၢ်လၢနဒိးန့ၢ်ဘၣ်, သ့ၣ်ညါန့ၣ်ဟဲလၢပၢ်ယွၤ, ဖဲနအိၣ်မူနလဲၤလၢဟီၣ်ခိၣ်, ပာ်ဂၢၢ်ပာ်ကျၢၤက့ၤနတၢ်နာ်, သူၣ်လီၤနတၢ်နာ်, ဃုထံၣ်သ့ၣ်ညါက့ၤကစၢ်, တၢ်လၢနဒိးန့ၢ်ဘၣ်, သ့ၣ်ညါန့ၣ်ဟဲလၢပၢ်ယွၤ, ဖဲနအိၣ်မူနလဲၤလၢဟီၣ်ခိၣ်, ပာ်ဂၢၢ်ပာ်ကျၢၤက့ၤနတၢ်နာ်, ဖဲနအိၣ်မူနလဲၤလၢဟီၣ်ခိၣ်, ပာ်ဂၢၢ်ပာ်ကျၢၤက့ၤနတၢ်နာ်. စံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိလၢတၢ်သးဝံၣ်ဖိလၢအမုာ်ဒီး ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးတၢ်အဆိကတၢၢ်ဒုန့ၣ် ပသးခုဒီးစံးဘျုးကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒ်ပဃ့တံၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ပစးထီၣ်ဘၣ်အီၤ ဒီးပနာ်သပှၢ်တၢၢ်လၢ ကဝံၤဝဲဒၣ်ဂံၢ်ဘါဘၣ်စ့ၢ်ကီးန့ၣ်လီၤ. အဃိသတးဒီး ပစံးဘျုးကစၢ်ယွၤအဘျုးဖးဒိၣ် ဒီးဒ်န့ၣ်အသိး ပစံးဘျုးဘၣ် ပသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး ပပုၢ်ဒ့မုၣ်လၢဒ့န့ၢ်ပှၤတၢ်သ့ၣ်တဖၣ်, ဒီးလီၤဆီဒၣ်တၢ် ပသရၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဒီးပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်, ပစံးဘျုးဘၣ်သုကိးဒံနီၢ်ဂၤဒဲးလၢသုမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ, ဒီးဒိၣ်ကတၢၢ်စံးဘျုးဘၣ်စ့ၢ်ကီး ပတံၤသရၣ်လၢအဝဲနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်န့ၢ်ပှၤတၢ်စ့ၢ်ကီး စံးဘျုးစိပာ်စၢၤအီၤ, ဒီးဒိၣ်ကတၢၢ်စံးဘျုးဘၣ် ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီး ဒီးတကးဒံးဘၣ် မိၢ်ပၢ်သရၣ်သမါလၢဘူၣ်သကိးဘါသကိးတၢ်ဒီးပှၤ လၢကလံၤကျါသ့ၣ်တဖၣ် လၢတၢ်လီၢ်အါဒံအါထီၣ် ပစံးဘျုးဘၣ်က့ၤသုဒိၣ်မး ခီဖျိလၢသုတၢ်အဲၣ်ယွၤ ဒီးသုပာ်ဖျါထီၣ်သုတၢ်အိၣ်မူ ခီဖျိလၢသုသူၣ်ဘုသးဆူကစၢ်ယွၤအအိၣ် ခီဖျိလၢတၢ်ဘူၣ်သကိးဘါသကိးတၢ်တဘျီညါအဃိသတးဒီး စံးဘျုးဘၣ်သုဒိၣ်မး ဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအံၤန့ၣ် ကလီၤဘၣ်လၢသုလိၤထူးထူးထီၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ထုကဖၣ်အဂ့ၢ် တၢ်ထုကဖၣ်အဂ့ၢ်ဒ်န့ၣ် သရၣ်နီၢ်ကစၢ်ဒၣ်ဝဲ လီၤလီၤဆီဆီတလါညါအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ဒီးလၢအကျါန့ၣ် မ့ၢ်ဝဲဒၣ်ပဖိမုၣ်နီၢ်အဲၣ်စၢၤသွဲၣ်ၡံ လၢအဝဲနီၢ်ကစၢ်ဒၣ်ဝဲ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ ဒီးတသီညါအံၤ အဃိသတးဒီး ပလိၣ်ဘၣ်လၢပသရၣ်နီၢ်ကစၢ်ဒၣ်ဝဲ ကဃ့ဘါထုကဖၣ် ဆၢဂ့ၤဆၢဝါစ့ၢ်ကီးန့ၣ် ပဖိမုၣ်ဖိတဂၤအံၤန့ၣ်လီၤ. ဒ်န့ၣ်အသိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒုးကအိၣ်ဝဲဒၣ်အါမးန့ၣ်လီၤ. ဒီးဒ်န့ၣ်အသိး တၢ်ထုကဖၣ်အဂ့ၢ်အသီတခါဒ်န့ၣ် မ့ၢ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ဒီးလီၤဆီဒၣ်တၢ် ပတၢ်အိၣ်ဖှိၣ်နဲၣ်ရွဲၣ် ဒ်မ့ၢ်ဝဲဒၣ်ပသရၣ်မုၣ်မုၢ်ခုၣ် အဝဲဒုးပသ့ၣ်ညါလီၤ. မ့ၢ်ကစၢ်ဖိမုၣ်တဂၤလၢ ကစၢ်ယွၤသူအီၤဒီးဒိးသူတ့ၢ်လံအသး ဒီးဆၢကတီၢ်ခဲအံၤဒုး အဝဲအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢတၢ်ဆူးတၢ်ဆါ အဃိသတးဒီး ပဆၢဂ့ၤဆၢဝါအီၤ ဒီးလီၤဆီဒၣ်တၢ် ဒ်သိးအဝဲနီၢ်ကစၢ်ဒၣ်ဝဲကဒိးန့ၢ်ဘၣ်သးတၢ်ဂံၢ်တၢ်ဘါ လၢဟဲခီဖျိသးလၢကစၢ်ယွၤအအိၣ်န့ၣ် ပဃ့သကွံာ်ညါလၢပသရၣ်နီၢ်ကစၢ်ဒၣ်ဝဲ ကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်မုၣ်မုၢ်ခုၣ် ဒ်န့ၣ်အသိးပဖုဒိးတၢ်ယူးယီၣ် ဖုသရၣ်စ့မူဂီၤစ့ၢ်ကီး အဝဲနီၢ်ကစၢ်ဒၣ်ဝဲ လၢသူၣ်က့သးပှၢ်မံၤတူၢ်ပှၢ်တီၤ ဒီးအိၣ်စ့ၢ်ကီးဒီးတၢ်ဆူးတၢ်ဆါ အဃိသတးဒီး ပဆၢဂ့ၤဆၢဝါဘၣ်က့ၤ ပဖုနီၢ်ကစၢ်ဒၣ်ဝဲ ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါန့ၣ်စ့ၢ်ကီး လိၣ်ဘၣ်တၢ်ထုကဖၣ်န့ၣ်လီၤ. ဒ်န့ၣ်အသိး ပသးအုးသ့ၣ်နီၣ်ဆၢဂ့ၤဆၢဝါ ဒီးသ့ၣ်နီၣ်စ့ၢ်ကီး ပတံၤသရၣ်ဒိၣ်စိ အဝဲနီၢ်ကစၢ်ဒၣ်ဝဲ ဆၢကတီၢ်ခဲအံၤပသ့ၣ်ညါလၢအဝဲဘၣ်ထီၣ်တၢ်ဆါဟံၣ် အဃိသတးဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲအဂီၢ်န့ၣ်လီၤ. ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အါမး လၢဟံၣ်လၢဃီ လၢတၢ်ဆါဟံၣ်ဆါဒၢး ဒီးလီၤဆီဒၣ်တၢ်ဆၢကတီၢ်ခဲအံၤ ခီဖျိလၢတၢ်ဆူၣ်လီၤဆီလီၤဒီး ပကတဲလဲၣ် မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စး ဒီးဖိလံၤသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဖိသၣ်ဆံးဖိသ့ၣ်တဖၣ် ဘၣ်ဃးဒီး ရာသီတုပ်ကွေး လၢအမ့ၢ်ဝဲသွေးလွန်တုပ်ကွေးသ့ၣ်တဖၣ် ဒီးတနီၤန့ၣ်တၢ်လိၤကိၣ်ညၣ်အု တၢ်ဘၣ်တမုာ်အီၤသ့ၣ်တဖၣ်အိၣ်အဃိသတးဒီး ပသးအုးသ့ၣ်နီၣ်ဆၢဂ့ၤဆၢဝါစ့ၢ်ကီး ပဖိပလံၤသ့ၣ်တဖၣ် လၢဆၢကတီၢ်ခဲအံၤ အဝဲသ့ၣ်တဖၣ်ဘၣ်မၤလိမၤဒိးတၢ် ဘၣ်ထီၣ်ကၠိထီၣ်ကီး အဃိသတးဒီး ဒ်သိးကပူၤဖျဲးဒီး တၢ်ဆူးတၢ်ဆါအၢသီသ့ၣ်တဖၣ် ဒီးကအိၣ်ဆူၣ်အိၣ်ချ့အဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ထုကဖၣ်အဂ့ၢ်အသီတခါဒုန့ၣ် မ့ၢ်ဝဲဒၣ်ပထံပကီၢ်အဂီၢ်လီၤ. ပထံကီၢ်ကီၢ်ပယီၤတဘ့ၣ်အဂီၢ်ဒု ဒ်ပဃ့တ့ၢ်လံ ဘၣ်ဆၣ်သနာ်က့ဒီးပကဃ့ဒံး အဃိသတးဒီးကစၢ်ယွၤ ကတဲာ်ကတီၤက့ၤန့ၢ် ပထံကီၢ်တဘ့ၣ်အံၤ မုၢ်တနံၤကမ့ၢ်က့ၤထံကီၢ်တဘ့ၣ်လၢခရံာ်ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ် ခီဖျိလၢပထံကီၢ်ခိၣ်နၢ် ထံဖိကီၢ်ဖိကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤယွၤ မ့ၢ်ယွၤတီန့ၣ်လီၤ. ဒီးတၢ်ထုကဖၣ်အဂုၤအဂၤဒုန့ၣ် ဒ်သးစီဆှံထီၣ်ဘၣ် ပတံၤသရၣ်လၢကဃ့ဘါထုကဖၣ်တၢ်အသိးန့ၣ် အဝဲကဃ့ဘါထုကဖၣ်န့ၢ်ပှၤန့ၣ်လီၤ. ဒီးခဲကနံၣ်န့ၣ် ပတံၤသရၣ်လၢကဃ့ဘါထုကဖၣ်န့ၢ်ပှၤတၢ်န့ၣ် မ့ၢ်ဝဲဒၣ်ပတံၤသရၣ်စ့လ့ၣ်န့ၣ်လီၤ. အဝဲမ့ၢ်ပတံၤသရၣ်တဂၤလၢကွၢ်ထွဲဝဲဒၣ် တၢ်အိၣ်ဖှိၣ်လၢမ့ၢ်ဝဲဒၣ် အ့ဘ့န့စၢ်အတၢ်အိၣ်ဖှိၣ်န့ၣ်လီၤ. ဒီးခဲန့ၣ် ပကလဲၤဆူတၢ်ထုကဖၣ်အဆၢကတီၢ် ဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီးပတံၤသရၣ်စ့လ့ၣ် အဝဲကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤ ဒီးမ့ၢ်ဝံၤဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ ဒီးအလီၢ်ခံကတၢၢ်န့ၣ် ကပိာ်ထွဲထီၣ်က့ၤခံလၢ ပတၢ်အိၣ်ဖှိၣ်သရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်က့ၤန့ၢ်ပှၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလိာ်ယၤလၢယွၤမဲာ်ညါ ဘၣ်ဘျါကယဲၢ်ယသးလီၤ. ဘါထုကဖၣ်သကိး လၢဝဲပှဲၤဝဲဒီးတၢ်အဲၣ် လၢပှဲၤအသးကညီၤ, တန့ၢ်တၢ်လၢပှၤနီတဂၤဘၣ်, သ့တၢ်လၢာ်ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ကစၢ်ယွၤအဖှိၣ်ဒိၣ်အါ, ဒီးစံးဘျုးဘၣ်ကစၢ်အဖှိၣ်လၢာ်ဝဲတနံၤကတၢၢ်တသ့ဘၣ်. ယွၤအဘျုးဖှိၣ်အသးတူၢ်ဘၣ်သရၣ်ဒီး ပတတုၤဘၣ်ဆူတၢ်ဟီၣ်နီတဂၤဘၣ်. ကစၢ်ယွၤအဘျုးအသီသီအိၣ်တ့ၢ်လၢပဂီၢ်အဃိ တၢ်ဘျုးဒိၣ်မးလီၤ. လၢပသးသမူတၢ်လဲၤခီဖျိသ့ၣ်တဖၣ်အပူၤန့ၣ် ကစၢ်ယွၤအဲၣ်ပှၤ ကစၢ်ယွၤဆိၣ်ဂ့ၤပှၤလီၤ. တၢ်လဲၤခီဖျိအိၣ်ဒီးအလွဲၢ်သ့ၣ်တဖၣ်, တၢ်ကွၢ်ဆၢၣ်မဲာ်အိၣ်ဒီးအလွဲၢ်သ့ၣ်တဖၣ်, လၢပဝဲကီၢ်ပယီၤတဘ့ၣ်ညါအပူၤစ့ၢ်ကီးလီၤ. ဘၣ်ဆၣ်သနာ်က့ဒီးကစၢ်ယွၤအဲၣ်ဝဲ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤစိာ်ဆှၢခီဖျိအီၤလီၤ. မ့ၢ်ဘၣ်လဲၤခီဖျိဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့ဒီး ဖဲပအိၣ်တၢ်လီၢ် ဖဲပလဲၤတၢ်လီၢ်န့ၣ် ကစၢ်ယွၤစိာ်ဆှၢခီဖျိပှၤ အဘူးကတၢၢ်တနံၤညါအံၤလီၤ. ပပၢၢ်ထီၣ်တုၤခဲအံၤန့ၣ် ကစၢ်ယွၤအဲၣ်ဝဲ ကစၢ်ယွၤဆိၣ်ဂ့ၤပှၤ, ပအီၣ်ဘၣ်လၢလီၢ်ပှဲၤကူၣ်ဘံၣ်သးဝဲပူၤဒုၣ်ပူၤဒါ, ပမ့ၢ်အိၣ်ယံၤလိာ်ပသး ဘၣ်ဆၣ်သနာ်က့ဒီး ဖဲပအိၣ်တၢ်လီၢ် ဖဲပလဲၤတၢ်လီၢ်န့ၣ် ကစၢ်ယွၤအိၣ်ဒီးပှၤအဃိ တၢ်ဘျုးဒိၣ်မးလီၤ. ဒီးစံးဘျုးဘၣ်ကစၢ်အဘျုးဖှိၣ်ဒိၣ်မး လၢဖဲပာ်ဖှိၣ်ဘၣ်သကိးပသးဒီး ပဆီတံၢ်သီတၢ်အိၣ်ဖှိၣ် သ့ၣ်တဖၣ်လၢမုၢ်ထါညါအံၤဒ်အမုၢ်ဖးဖီ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးလီၤ. မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤတသ့ဘၣ်. ပှၤတနီၤန့ၣ် အဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤ, အဲၣ်ဒိးအိၣ်လၢဟံၣ်အဃီ အိၣ်ဒီးသူဝီ, အဲၣ်ဒိးဘါဘၣ်ယွၤသရိာ်စိ ဘၣ်ဆၣ်တဘါဘၣ်ယွၤဘၣ်. ဘၣ်ဆၣ်ပစံးဘျုးဘၣ်ကစၢ်ယွၤလၢ လီၤဆီဒၣ်ပတၢ်အိၣ်ဖှိၣ်တဖုညါအံၤ အဝဲဒၣ်သ့ၣ်တဖၣ်စံးထီၣ်ပတြၢၤဘၣ်နၤ တၢ်ဘျုးဒိၣ်မးလီၤ. ဆူညါစ့ၢ်ကီး မ့ၢ်ပှၤသ့ၣ်တဖၣ်လၢအဲၣ်နၤ စံးထီၣ်ပတြၢၤနၤအသိး ဆူညါဆူညါ ကကဲထီၣ်ပှၤသးန့ၣ် ပလိၣ်ဘၣ်နတၢ်မၤစၢၤနတၢ်ဆိၣ်ဂ့ၤ လၢနကအိၣ်ဒီးပတၢ်အိၣ်ဖှိၣ်, စးထီၣ်လၢပတၢ်အိၣ်ဖှိၣ်သရၣ်, ပတၢ်အိၣ်ဖှိၣ်သးပှၢ်မုၣ်သးပှၢ်ခွါ, တၢ်အိၣ်ဖှိၣ်ဖိတဒူၣ်ဘၣ်တဒူၣ်တဂၤဘၣ်တဂၤ, ကိးဂၤဒဲးလၢမုၢ်လိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. မုၢ်ထါညါအံၤ ပနာ်ဘၣ်ကစၢ်ယွၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်, တၢ်ပျံၤတၢ်ဖုး, ပှၤကိးဂၤဒဲးန့ၣ် ဘၣ်လဲၤခီဖျိလီၤ. ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်လီၤတၢ်ဂံၢ်တၢ်ဘါလၢ ပကသ့ကွၢ်ဆၢၣ်မဲာ်ဒၣ် ပကသ့တူၢ်တၢ်, ပကသ့လဲၤခီဖျိအဃိ ပစံးဘျုးဘၣ်ယွၤအဘျုးဖှိၣ်ဒိၣ်မးလီၤ. အဃိသတးလီၤဆီဒၣ်တၢ် ပတၢ်အိၣ်ဖှိၣ်တဖုညါအံၤ ပဖိပလံၤလၢ အဝဲဒၣ်သ့ၣ်တဖၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤတလါညါအံၤ မ့ၢ်ဂ့ၤ, ဒီးပဖိမုၣ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနွံညါမ့ၢ်တသီညါမ့ၢ်ဂ့ၤ, နအဲၣ်တ့ၢ်ဝဲဒၣ်သ့ၣ်တဖၣ် ဆိၣ်ဂ့ၤတ့ၢ်ဝဲဒၣ်သ့ၣ်တဖၣ်ဆူညါပှဲၤတၢ်မူစ့ၢ်ကီး, ပဃ့လၢကစၢ်ကအိၣ်ဒီးဝဲဒၣ်သ့ၣ်တဖၣ် ဆူညါဆူညါချုးန့ၢ်နံၤအိၣ်ဖျဲၣ်ဆၢက့ၤအဝီဖးတဝီ, ဒီးကကဲထီၣ်မိၢ်စုတဘၣ်စုဒီးဒိယွၤလၤကပီၤဆိၣ်အီၤ လၢတၢ်အိၣ်မူပူၤ ဆူညါအတၢ်မုၢ်လၢ်အတၢ်တိာ်ပာ် ကစၢ်ကအိၣ်ဒီးဝဲဒၣ်သ့ၣ်တဖၣ်တၢ်အိၣ်မူပူၤတဂၤဘၣ်တဂၤကိးဂၤဒဲးတက့ၢ်. လီၤဆီပတၢ်အိၣ်ဖှိၣ်အဖံလီၤ. ပတၢ်အိၣ်ဖှိၣ်နဲၣ်ရွဲၣ်လီၤ. ပသရၣ်မုၣ်အိၣ်လၢတၢ်ဂံၢ်စၢ်ဘါစၢ်အပူၤဒ်ပှၤပၢၤလီၢ်ဆ့ၣ်နီၤပာ်ဖျါအသိး, အဂ့ၢ်ဒ်အံၤ, တၢ်လၢယွၤမၤတသ့အတအိၣ်နီတမံၤဘၣ်. ကစၢ်ယွၤဧၢ, ပဃ့လၢကစၢ်သုးကျဲၤတၢ်လၢ ကစၢ်ဖိမုၣ်အဂ့ၤကတၢၢ်, ကသံၣ်ကသီ ဘၣ်တၢ်ကမ့ၢ်တၢ်ခီဖျိကစၢ်ဘျုးလၢအဂ့ၤ ကဲထီၣ်ပှၤတၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပနၢ်ဟူဘၣ်ပဒီပုၢ်ဝဲၢ်သရၣ်တဂၤစ့ၢ်ကီး လၢတၢ်ဂံၢ်စၢ်ဘါစၢ်အပူၤစ့ၢ်ကီးလီၤ. ပဃ့လၢကစၢ်ဆိၣ်ဂ့ၤအီၤ, ကစၢ်ကဲထီၣ်တံၤသရၣ်အဂ့ၤကတၢၢ်လၢဝဲဒၣ်အဂီၢ် လၢတၢ်အိၣ်မူပူၤ, ဒ်သရၣ်စ့မူဂီၤလၢမုၢ်တံၢ်ပှၢ်တီၤ လၢတၢ်ဂံၢ်စၢ်ဘါစၢ်ပူၤဒီး ပဆၢဆှါကိး ဒိးန့ၢ်ဘၣ်တၢ်သးမံတၢ်သးခု, ဒီးပှၤလၢတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢတၢ်ဆါဟံၣ်မ့ၢ်ဂ့ၤ, လၢပတသ့ၣ်ညါဒီးအိၣ်လၢဟံၣ်ဃီသ့ၣ်တဖၣ်ကိးစ့ၢ်ကီးလီၤ. ကစၢ်ယွၤဧၢ, ဝံသးစူၤအိၣ်ဒီးဝဲဒၣ်သ့ၣ်တဖၣ်လၢတၢ်အိၣ်မူပူၤ, ကစၢ်ကတဲာ်ဒီးတၢ်ဆိၣ်ဂ့ၤလၢအဂီၢ် ကတိၤအီၤလၢတၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လီၤဆီဒၣ်တၢ် ပဆီတံၢ်သီတၢ်အိၣ်ဖှိၣ်တဖုညါလီၤ. ပဃ့လၢကစၢ်ကအိၣ်ဒီးဝဲဒၣ်သ့ၣ်တဖၣ် ပတၢ်အိၣ်ဖှိၣ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤ, ပဃ့လၢကစၢ်ဆိၣ်ဂ့ၤအီၤလၢတၢ်အိၣ်မူပူၤ, ဒ်န့ၣ်အသိး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး, ပဃ့လၢကစၢ်ဆိၣ်ဂ့ၤဝဲဒၣ်သ့ၣ်တဖၣ်လၢတၢ်အိၣ်မူပူၤ, လီၤဆီဒၣ်တၢ်ဖိပလံၤပှၤမၤလိတၢ်ဖိသ့ၣ်တဖၣ်လီၤ. ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်မး ဖိပလံၤလၢလီၢ်ကဝီၤဖဲသ့ၣ်တဖၣ်, အဝဲသ့ၣ်တဖၣ်အိၣ်ဘၣ်ကၠိ တၢ်ဆိၣ်ဂ့ၤအဝဲအံၤန့ၣ်မ့ၢ် ဒိၣ်ဒိၣ်အါအါ, လီၤဘီလီၤမုၢ်လီၤလးလၢ ပတၢ်လီၢ်တကီၢ်ညါအပူၤလီၤ. တၢ်လီၢ်တနီၤအဲၣ်ဒိးအိၣ်ကၠိ, ဖိပလံၤအဲၣ်ဒိးအိၣ်ကၠိ, ဘၣ်ဆၣ်တအိၣ်ကၠိဘၣ်. ဘၣ်အိၣ်လၢပှၤဒူသဝီ, တနီၤနီၤဒၣ်လဲာ်ဘၣ်အိၣ်လၢသုးခိၣ်ပှၢ်လၢ် ဘၣ်ဆၣ်နာ်က့ဒီးကစၢ်ယွၤဧၢ, ဖဲလဲၣ်ပူၤမ့ၢ်ဂ့ၤ, နမ့ၢ်ကစၢ်လၢအဲၣ်ပှၤ ကီၢ်ဆီတံၢ်ထံဖိကီၢ်ဖိသ့ၣ်တဖၣ်လီၤ. ပဃ့လၢကစၢ်ယွၤကအိၣ်ဒီးအဝဲဒၣ်သ့ၣ်တဖၣ်လၢတၢ်မူပူၤ, ကစၢ်ယွၤကလဲၤတၢ်ဒီးအဝဲဒၣ်သ့ၣ်တဖၣ်လၢတၢ်သမူတၢ်လဲၤခီဖျိသ့ၣ်တဖၣ်အပူၤ, ပလိၣ်ဘၣ်နတၢ်မၤစၢၤနတၢ်ဆိၣ်ဂ့ၤသ့ၣ်တဖၣ် စ့ၢ်ကီးလၢနကအိၣ်ဒီးအဝဲဒၣ်သ့ၣ်တဖၣ် ပဆီတၢ်ပကီၢ်ဆီတံၢ်ထံဖိကီၢ်ဖိသ့ၣ်တဖၣ်လီၤ. တနီၤအိၣ်လၢထံဆၢကီၢ်ဆၢ, တနီၤအိၣ်လၢသုးခိၣ်ပှၢ်လၢ်, တနီၤဘၣ်အိၣ်ပှၤသဝီ, တနီၤဘၣ်အိၣ်လၢခူအဝ့ၢ်, ဘၣ်ဆၣ်နာ်က့ပစံးဘျုးကစၢ်လီၤ. အဝဲဒၣ်သ့ၣ်တဖၣ်ဖဲအိၣ်တၢ်လီၢ်ဖဲလဲၤတၢ်တီၢ်န့ၣ်, မ့ၢ်ပှၤလၢပာ်ဖှိၣ်ကိးသး, စံးထီၣ်ပတြၢၤနၤ, မၤလၤမၤကပီၤလၢတၢ်မူအပူၤ ပစံးဘျုးနၤလီၤ. အိၣ်ဒီးပကီၢ်ဆီတံၢ်ထံဖိကီၢ်ဖိသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ, ပှၤလၢဘၣ်ထွဲဒီးပတၢ်အိၣ်ဖှိၣ်တနံၤညါအံၤ, လၢအိၣ်လၢထံဂၤကီၢ်ဂၤသ့ၣ်တဖၣ်, လၢမၤသကိးတၢ်ဒီးပတၢ်အိၣ်ဖှိၣ်တနံၤညါအံၤ, ဒီပုၢ်ဝဲၢ်တံၤသကိးလၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိ, ဆီဒီတၢ်အိၣ်ဖှိၣ်ဖိအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ပဃ့လၢကစၢ်ဆိၣ်အဝဲဒၣ်သ့ၣ်တဖၣ်လၢတၢ်မူပူၤ, ဒ်အဲၣ်တ့ၢ်တၢ်အိၣ်ဖှိၣ်, ဒ်မၤသကိးတ့ၢ်တၢ်ဒီးတၢ်အိၣ်ဖှိၣ်တနံၤညါအသိးန့ၣ်, ဟ့ၣ်တၢ်န့ၣ် ကဘၣ်ဆိၣ်ဂ့ၤအါဒိၣ်နတၢ်တက့ၢ်အသိးန့ၣ်, ဆိၣ်ဂ့ၤဘၣ်စ့ၢ်ကီး သးဖိမုၣ်ခွါတဂၤဘၣ်တဂၤ, တဒူၣ်ဘၣ်တဒူၣ်, လၢမၤသကိးတၢ်ဆီဒီတၢ်အိၣ်ဖှိၣ်န့ၣ် ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ကစၢ်ယွၤဧၢ, နအဲၣ်တ့ၢ်ပဝဲဒၣ်သ့ၣ်တဖၣ်, နဆိၣ်ဂ့ၤတ့ၢ်ပဝဲဒၣ်သ့ၣ်တဖၣ်, နစိာ်ဆၢခီဖျိတ့ၢ်ပဝဲဒၣ်သ့ၣ်တဖၣ်အသိးန့ၣ်, နၣ်ရံၣ်ဒီးဆၢကတီၢ်လၢအိၣ်လီၤတဲာ်, ဒီးမုၢ်နံၤမုၢ်သီလၢပကလဲၤခီဖျိဆူညါ, ပသးဒီးမုၢ်နီၢ်ခိန့ၣ် ပာ်လီၤပသးလၢကစၢ်စုပူၤ, ဒီးမုၢ်တဟါညါအံၤတၢ်ကစီၣ်, မုၢ်တဟါညါတၢ်သူၣ်ဝံၣ်သးဆၢ, ကကဲစ့ၢ်ကီးတၢ်အံၣ်တၢ်ဂံၢ်တၢ်ဘါလၢပကလဲၤဒီးဆူညါ, လၢပတၢ်အိၣ်မူလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ပၢပှၤလၢပတၢ်အိၣ်မူပူၤန့ၣ်တက့ၢ်. တၢ်ပစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, တၢ်ဃူတၢ်ဖိးဒီး ဒုးနၢ်ပၢၢ်ပှၤခီဖျိလၢခရံာ်, သးတမံၤလၢမၤနၢၤတၢ်ကီတၢ်ခဲ, သးတမံၤလၢမၤနၢၤဟီၣ်ခိၣ်, ခရံာ်အသးအံၤ ကလီၤဘၣ်လၢပဝဲသ့ၣ်ကိးဂၤဒဲးအပူၤ, ဒီးပကအိၣ်သကိးလၢကစၢ်အပူၤ, ဒ်တဟါညါအံၤကစၢ်ကစၢ်သိၣ်လိပှၤ, ပကမ့ၢ်ပှၤသ့ၣ်တဖၣ်လၢပာ်အသးလၢတၢ်ကွၢ်ဆၢၣ်မဲာ်အဖီခိၣ်, ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်ပှဲၤဒီးတၢ်ဂံၢ်တၢ်ဘါလၢဟဲလၢကစၢ်, ကစၢ်အစုကလီၤဘၣ်လၢကစၢ်အဖိမုၣ်အဲၣ်စဲးသၢသီ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဖိခွါ Simon လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤကစၢ်ပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကိးဒ်နီၢ်ဂၤဒဲးလိာ်တဟါညါအံၤ, ပှၤလၢတီခိၣ်ရိၣ်မဲ ပှၤလၢကစၢ်ခီၣ်ထံးမဲာ်ညါ ဒီးကစၢ်ဖိမုၣ်ခွါလၢဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤပူၤ, လၢ Zoom န့ၣ်ပူၤ Facebook Live Stream YouTube ကိးဒ်နီၢ်ဂၤဒဲးလိာ်, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.